လၢအမ့ၢ်ယွၤအကလုၢ်ကထါ. အ့းဖ့းစူးအဆၢဒိၣ် 5 အဆၢဖိ 26 န့ၣ်, ဒ်သိးကမၤကဆှီအီၤလၢတၢ်သ့ဆီလၢထံ လၢတၢ်အကလုၢ်ကထါအဃိ, ဒ်သိးဒီးပတၢ်အိၣ်မူကကဆှီအဂီၢ်န့ၣ် တမ့ၢ်လၢတနံၤတဘျီတနံၤတဘျီပလုၢ်ထံ ဒီးပမၤကဆှီလိၤလိၤဆါပျၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်နီၢ်ခိအတၢ်မၤကဆှဲကဆှီသး. သနာ်က့လၢသူၣ်လၢသး ဒ်သိးဒီးပတၢ်အိၣ်မူကကဆှီထီၣ်အဂီၢ်, ဒ်သိးပသူၣ်ပသးကကဆှီ, ဒီးပတၢ်အိၣ်မူကဘၣ်ကစၢ်ယွၤအသးအဂီၢ်န့ၣ်, နၤဒီးယၤပလိၣ်ဘၣ်ထံ လၢအမ့ၢ်ဒၣ်ကစၢ်ယွၤအကလုၢ်ကထါန့ၣ်လီၤ. ကစၢ်ယွၤအကလုၢ်ကထါ မ့ၢ်အိၣ်လၢနပူၤန့ၣ် ကသ့ဆီကွံာ်ဝဲဒၣ် တၢ်သကဲးပဝး တၢ်ပာ်သူၣ်ပာ်သး တၢ်အိၣ်မူလၢလၢသကဲးပဝးလၢတကဆှီသ့ၣ်တဖၣ်န့ၣ် ကစၢ်ယွၤအကလုၢ်ကထါကသ့ဆီပှၤခဲလၢာ်ခဲဆ့လီၤ. နမ့ၢ်ဖးအီၤထီဘိဒီးထီဘိန့ၣ် အဝဲန့ၣ် နခိၣ်နူာ်မ့ၢ် နတၢ်ပာ်သူၣ်ပာ်သးမ့ၢ်ဂ့ၤ, ဒီးကစၢ်ယွၤအကလုၢ်ကထါ ကသိၣ်လိသီလိနၤ, ဒီးကဟ့ၣ်ဆူၣ်နဲၣ်ကျဲနၤ တၢ်လၢတဘၣ်ဝဲဒၣ်ကစၢ်ယွၤအသးသ့ၣ်တဖၣ်န့ၣ် အဝဲန့ၣ်ယွၤအကလုၢ်ကထါ ကဘှီကနၤခဲလၢာ်ခဲဆ့လီၤ. တၢ်ချံလၢအမ့ၢ်ယွၤအကလုၢ်ကထါ, လူၤကၣ်အဆၢဒိၣ် 8 အဆၢဖိ 11 န့ၣ်, တၢ်ကတိၤဒိန့ၣ်မ့ၢ်အအံၤ, တၢ်ချံန့ၣ်မ့ၢ်ယွၤအကလုၢ်ကထါလီၤ. ထံစ့ၢ်ကီးမ့ၢ်ဒၣ်ယွၤအကလုၢ်ကထါ, တၢ်ချံစ့ၢ်ကီးမ့ၢ်ဒၣ်ယွၤအကလုၢ်ကထါလီၤ. တၢ်ချံလၢပဖှံလီၤလၢမ့ၢ်ဒၣ်ယွၤအကလုၢ်ကထါ, လၢ Facebook မ့ၢ်ဂ့ၤ, လၢ online မ့ၢ်ဂ့ၤ, လၢ social media မ့ၢ်ဂ့ၤ, လၢ YouTube မ့ၢ်ဂ့ၤ, တခါတခါမ့ၢ်ဂ့ၤ, မုၢ်ကအိၣ်တနံၤ ဒ်သုဖှံတၢ်အသိးန့ၣ် သုကကူးဘၣ်န့ၣ်ဒၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်ကလုၢ်ကထါ, ကဆိၣ်ဂ့ၤဘၣ်ပဒိကနၣ်တၢ်ဖိသ့ၣ်တဖၣ်ကိးဒံကွၢ်န့ၣ်တက့ၢ်.